နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, တနံၤညါအံၤ အဝဲဒၣ်ယဆိကမိၣ်သးလၢပဒီပုၢ်ဝဲၢ်သ့ၣ်တဖၣ် ပကအိၣ်ဒီးတၢ်သူၣ်မံသးမုာ် ပကအိၣ်ဒီးတၢ်သူၣ်ခုသးခု ဒီးခီဖျိလၢပနၢ်ဟူဘၣ်လၢပသုးမုၢ်သံၣ်ဘိ လီၤဆီဒၣ်တၢ်သုးက့ယဲၢ် ယိၤတၢ်ကစီၣ်တနီၤနီၤန့ၣ် ကွဲးဝဲပၣ်ဃုာ်စ့ၢ်ကီးဒီး KNDO တဲဝဲဒၣ်, အဃိသတးဒီးန့ၣ်ဒီး တၢ်ကစီၣ်လၢယိၤခီန့ၣ်ဒီး တကွဲးဝဲဒၣ်ဒ်န့ၣ်ခဲလၢာ်ဘၣ်. အဃိသတးန့ၣ်ဒီး တမံၤဂ့ၤတလါဂ့ၤခီန့ၣ် မ့ၢ်ဝဲဒၣ်တၢ်ကစီၣ်တခါ လၢအဒုးသးခုပဝဲဒၣ်ပပှၤကလုာ်ပှၤကညီသ့ၣ်တဖၣ် တမ့ၢ်ထဲလၢထံလီၢ်ကီၢ်ပူၤဘၣ်, တမ့ၢ်ထဲလၢယိၤကီၢ်ဘၣ်, တၢ်ကစီၣ်တခါအံၤန့ၣ် ဒုးသးခု ပပှၤကလုာ်လၢအအိၣ်လၢဟီၣ်ခိၣ်ဒီတဖျၢၣ်ညါလၢအမဲရကၤ Canada, လၢ Australia, လၢ Japan, လၢ Korea, လၢ Malay, လၢ Singapore, New Zealand ဟဲလၢလိၤညီနီၤ. အဃိသတးဒီးန့ၣ် မ့ၢ်တၢ်လၢအဒုးမုာ်သူၣ်မုာ်သးပဝဲဒၣ်ပပှၤကလုာ်သ့ၣ်တဖၣ်ဒိၣ်မး ယဲဒၣ်သနာ်က့ ယဂဲၤဆၢထၢၣ်လၢမုၢ်ဂီၤခီန့ၣ် ယဟးဃုခွဲးခွးဝဲတၢ်ကစီၣ်န့ၣ် အနီၢ်ကီၢ်န့ၣ် ယဘၣ်လဲၤတၢ်ဂီၤနီၤ ဖဲမုၢ်ဂီၤန့ၣ် ခွဲးခွးလဲၤလူၤတၢ်ကစီၣ်မုၢ်ဟဲထီၣ်ဖးထီလၢညီ ဃုတၢ်ကစီၣ်န့ၣ် တဖျါထီၣ်နီတခါဒံးဘၣ်. ယဟးထီၣ်န့ၣ်တတဲာ်တတီၤမးန့ၣ် တၢ်ကစီၣ်န့ၣ် ပၢၢ်ထီၣ်ကဒါက့ၤလၢခံ ပြဲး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 ကလး, ယိၤအတၢ်ကစီၣ်န့ၣ် လီၤတခါဝံၤတခါ တခါဝံၤတခါ တခါဝံၤတခါ, ဘၣ်ဆၣ်နာ်က့န့ၣ်ဒီး အတၢ်ကစီၣ်န့ၣ် လီၤဝဲဒၣ်အဖုၣ်အိၣ်အထီအိၣ်, လၢတၢ်ကစီၣ်အကျါန့ၣ်ဒီး တၢ်ဂ့ၢ်လၢအလီၤတံၢ်လီၤဆဲး ဒ်သိးဒီးပှၤနီၣ်ဂံၢ်နီၣ်ဒွးထဲလဲၣ် ဘၣ်ဒိထဲလဲၣ် သံထဲလဲၣ် မနုၤမတၤန့ၣ် တကွဲးဖျါဝဲဒၣ်တအိၣ်နီတခါဒံးဘၣ်, ယလူၤဃုလဲၤလူၤက့လီၤ. ခီဖျိလၢတအိၣ်ဒံးဘၣ်ဒီး ယဆိကမိၣ်သးလၢအိၣ်ခိးယံာ်ယံာ်ဒ်တကဲထီၣ်ဘၣ်, ပှၤကွၢ်တၢ်ဖိသ့ၣ်တဖၣ်န့ၣ်ဒီး လီၤဆီဒၣ်တၢ်ပှၤလၢအကဲယ fan club သ့ၣ်တဖၣ်န့ၣ်ဒီး ကအိၣ်ခိးကနၣ်ဝဲဒၣ်ဒၣ်ခီ, အဃိသတးန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်ဆိဘၣ်စၢၤ, ခီဖျိလၢတလီၤတံၢ်လီၤဆဲးဒံးဘၣ်ဒီး ဖဲအိၣ်တမံၤဒီး ယကတဲပၠးဆိ, ယဟံးန့ၢ်ဝဲဒၣ်ဖဲ Manager Online အဝဲကွဲးလီၤဝဲဒၣ်တၢ်ကစီၣ်တခါအံၤဖဲ 27 4 2021 ဂီၤခီ 7 နၣ်ရံၣ် 24 ပနံး, အတၢ်ကစီၣ်ခိၣ်တီတဲဝဲဒၣ်လၢ KNU เปิดฉากถล่มทหารพม่า ริมฝั่งสาละวิน ตรงข้ามแม่สามแลกกระเจิง တဲဝဲဒၣ်လၢကီၢ်သူလ့ၤ ခးဝဲဒၣ်ပယီၤသုး လၢအအိၣ်ဝဲဒၣ်ဖဲဃိၣ်လီၤကျိနံၤခိၣ်လၢအလိၤလိာ်သးဒီး သီၣ်လဲၤထၣ်န့ၣ် တဲဝဲဒၣ်ပယီၤသ့ၣ်တဖၣ်န့ၣ် ခးမးသးပြၤကလးလီၤ. အခီပညီပ့ၢ်ပြၤကလးကဲန့ၣ်မး ယိၤသူတၢ်ကတိၤတဲဒၣ်လၢ กระเจิง တၢ်လၢ กระเจิง န့ၣ် မ့မ့ၢ်တၢ်တမံၤတလၢ်ဂ့ၤန့ၣ် ပကတဲဒ်လဲၣ်ခီလဲၣ် အိၣ်အိၣ် နဆ့ၣ်နီၤတပူၤဃီတၢ်လီၤတဲာ်လၢနကပၤ တၢ်အူကလးနၤဖုးယၤဖုးနၤကံၣ်ယၤကံၣ်ကကန့ၣ်မးနီၤ. အဝဲန့ၣ် ယတဲပၠးဒီပုၢ်ဒီဝဲၢ်သ့ၣ်တဖၣ်လၢ กระเจิง န့ၣ် အခီပညီဒ်န့ၣ် တၢ်ကစီၣ်အခိၣ်တီဖီလာ်တဲဝဲဒၣ် แม่ฮ่องสอน တၢ်ခးလိာ်သးကဲထီၣ်ဝဲဒၣ်သီၣ်သထြုးသီၣ်သထြီကလးတုၤဝဲဒၣ်လၢယိၤကီၢ်တကပၤ ခီဖျိလၢကီၢ်သူလ့ၤအသုး ခးဝဲဒၣ်ပယီၤအသုးတၢ်လီၢ် လၢကိးဝဲဒၣ်အလိၤလိာ်သးဒီးသီၣ်လဲၤထၣ် သုးပယီၤအကလၢၤတတီၤန့ၣ် အနီၣ်ဂံၢ် 3 41 ခးဝဲဒၣ်န့ၣ် ယိၤတၢ်ကစီၣ်တဲဝဲဒၣ်လၢ ฐานซ่อนแหล่ท่ากองพัน 341 แตก အခီပညီန့ၣ် ထီၣ်ဝဲဒၣ်န့ၣ်န့ၣ်လီၤ. မ့မ့ၢ်လၢပယီၤသုးတခီန့ၣ် တၢ်ကစီၣ်ကွဲးဝဲဒၣ်လၢအတမူသ့ၣ်တဖၣ်န့ၣ် စံၣ်တမှံစံၣ်ကၠီၤကျိးဟဲတဖိလီၤဝဲဒၣ်လၢဃိၣ်လီၤကျိပူၤ ဒိးထီၣ်ချံတဲဝဲ စံၣ်ဝဲဒၣ် ဘၣ်ဆၣ်နာ်က့ဒီး လၢပဝဲဒၣ်သူလ့ၤတခီသနာ်က့န့ၣ် တဟ့ၣ်အစုယ့ၢ်ဘၣ်, နဒိးထီၣ်ချံနစံၣ်ဧါ, ယဲဒၣ်ယဒိးထီၣ်ချံယလူၤနၤက့လီၤ. တၢ်ကစီၣ်န့ၣ်တဲဝဲဒၣ်ဒ်န့ၣ်န့ၣ်လီၤ. ဖဲ 27 သီတဲဝဲဒၣ်ဂီၤခီ 5 နၣ်ရံၣ် မုၢ်တဝါလါတဝါဒံးဘၣ်, 5 နၣ်ရံၣ်ဘျဲၣ်ဘျဲၣ်တစဲးဖိ တၢ်ကဲထီၣ်ဝဲဒၣ်သးလၢတၢ်ဘၣ်သဂၢၢ်လိာ်သးလၢပယီၤဒီးကီၢ်သူလ့ၤအဘၢၣ်စၢၤ လၢကညီကီၢ်တကပၤ လိၤလိာ်သးဒီးဖဲသီၣ်လဲၤထၣ် စိးမၢအတၢ်ပၢ จังหวัดแม่ฮ่องสอน န့ၣ်လီၤ. ယိၤတၢ်ကစီၣ်တဲဝဲဒၣ် ဒီးတဲဝဲဒၣ်လၢတၢ်ဘၣ်သဂၢၢ်လိာ်သးတဘျီညါအံၤန့ၣ် ယိၤသူတၢ်ကတိၤတဲဝဲဒၣ်လၢ การปะทะกันอย่างดุเดือด ခးလိာ်သးန့ၣ် ดุเดือด န့ၣ် ခီပညီ ကိၢ်ကိၢ်လူၤလူၤ ကိၢ်တဃၢၣ် မ့ၢ်ယကဘၣ်တဲကယၤလဲၣ် တဲတဘၣ်ဘၣ်. ကဲထီၣ်ဝဲဒၣ်အသးတဲဝဲဒၣ် တၢ်ခးလိာ်သးတဘျီညါအံၤန့ၣ် ကဲထီၣ်ဝဲဒၣ်အသးလၢကီၢ်သူလ့ၤ သုးက့ယဲၢ်တကပၤ နီၣ်ဂံၢ်နီၣ်ဒွးခီန့ၣ် ပှဲၤဂၤလဲၣ်န့ၣ် တဲတဘၣ်ဘၣ် တဲဝဲ သုးက့ယဲၢ်အပှၤန့ၣ် နုာ်လီၤခးဝဲဒၣ်ပယီၤအသုးကလၢၤ ကိးဝဲဒၣ်လၢသုးကလၢၤတီၤန့ၣ် ကိးဝဲမံၤလၢသီၣ်လဲၤထၣ်လီၤ. မ့မ့ၢ်တမ့ၢ်တဲတဘၣ်ဘၣ် မ့ၢ်ပှၤကညီကိးန့ၢ်အီၤခီသ့ၣ်ညါဘၣ်. ကိးဝဲဒၣ်သုးကလၢၤတီၤန့ၣ် မံၤလၢသီၣ်လဲၤထၣ်လီၤ. ဒီးကဲဝဲဒၣ်လၢ ခီၣ်ချ့အသုး 341 ခီၣ်ချ့သုး 341 သုးအကလၢၤနီၣ်ဂံၢ်သ့ၣ်န့ၣ်နီၤ 341 ဒီးအသုးခိၣ်န့ၣ် ကိးဝဲဒၣ်လၢယိၤကျိာ်န့ၣ် พันเอก A Min Sein, A Min Sein ကဲဝဲဒၣ်အသုးခိၣ် သုးကလၢၤခိၣ်ဖဲဖဲန့ၣ်န့ၣ်လီၤ. တၢ်ခးလိာ်သးတဘျီအံၤန့ၣ် တဲဝဲဒၣ် ကဲထီၣ်ဘၣ်သးဒူဒူဃိၤဃိၤလီၤ. ခးလိာ်သးန့ၣ် ကျိသီၣ်ဝဲဒၣ်လီၤတံၢ်လီၤဆဲး သီၣ်ဝဲတုၤလၢယိၤကီၢ်တကပၤန့ၣ် တၢ်ကစီၣ်န့ၣ် တဲဝဲဒၣ်ဒ်န့ၣ် အဃိသတးဒီး ခီဖျိလၢကျိသီၣ်ထဲန့ၣ်ညါန့ၣ် လၢယိၤကီၢ်တကပၤ သုးဖါသူ လၢအအိၣ်ဝဲဒၣ်တခီတဝၢ်လိာ်သးဒီးပှၤခးလိာ်သးအလီၢ်ဖဲသီၣ်လဲၤထၣ်သ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် တဲဝဲ မ်ပှၤသဝီဖိသ့ၣ်တဖၣ်ကအိၣ်လၢတၢ်လီၢ်လၢ အဒီသဒၢလီၤနီၢ်ကစၢ်သးသ့ ခီဖျိလၢတဲဝဲဒၣ်ဘၣ်တဘၣ် ကျိချံပှၤသၣ်သ့ၣ်တဖၣ်န့ၣ်ဒီး ကဟဲစံၣ်ဃီၤဝဲဘၣ်ဖုးလၢယိၤကီၢ်တကပၤသ့ၣ်သ့ၣ် ဒီးဖဲန့ၣ်အမဲာ်ညါန့ၣ် ကိးဝဲဒၣ်လၢ ဖၣ်အ့ စမီ စမီထၠဲ စဲပဲ ဝံသးစူၤယဖးမံၤမ့ၢ်ကမၣ်နီၤ အဝဲကဲဝဲဒၣ် ထၣ်ဟၣ်ဖျါသုးဖါသူ အနီၣ်ဂံၢ် 36 ဖဲန့ၣ်အခိၣ် ဟ့ၣ်လီၤဝဲဒၣ်သုးသ့ၣ်တဖၣ်တၢ်ကလုၢ် လၢကနုာ်လီၤကွၢ်ထွဲဝဲဒၣ်ပှၤသဝီဖိ ဒီးနုာ်လီၤဆီလီၤဝဲဒၣ်အဂံၢ်အဘါ လၢထံဆၢကီၢ်ဆၢဖဲတၢ်ကပိာ်တၢ်ကပၤဖဲန့ၣ်သ့ၣ်တဖၣ်တထံၣ်ဃီစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တဲဝဲတုၤဖဲတၢ်ဆၢကတီၢ် 6 နၣ်ရံၣ်တခီန့ၣ် ကျိချံပှၤသၣ်တၢ်ခးလိာ်သးသ့ၣ်တဖၣ်န့ၣ် သီၣ်လီၤကယၤထီၣ် သီၣ်လီၤကယၤထီၣ် ဒီးပှၤအိၣ်လၢယိၤကီၢ်တကပၤန့ၣ် တဲဝဲဒၣ်ထံၣ်ကၠိဝဲဒၣ်လၢကညီကီၢ်တကပၤ လီၤဆီဒၣ်တၢ်ပယီၤသုးကလၢၤအတၢ်လီၢ်န့ၣ် သီၣ်လဲၤထၣ်ပယီၤသုးကလၢၤအတၢ်လီၢ်န့ၣ် မ့ၣ်အူကဲၤထီၣ်ပှၤဒူၣ်ဝဲၢ်ကွံာ်ဝဲဒၣ်တၢ်တဘျုးတီၤညါန့ၣ်လီၤ. အဃိသတးန့ၣ် တဲဝဲဒၣ်မ့မ့ၢ်လၢပယီၤသုး ဖဲအအိၣ်တၢ်လီၢ်ဖဲန့ၣ်သုန့ၣ် လၢသုးခီၣ်ချ့သုး 341 သ့ၣ်တဖၣ်န့ၣ် ယိၤသုးတၢ်ကတိၤတဲဝဲဒၣ် ได้พยายามทิ้งฐานที่มั่น เพื่อลงเรือหลบหนีตามแม่น้ำสาละวิน တဲဝဲပယီၤသုးအခီၣ်ချ့သုးလၢအအိၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ပဲတ့ၢ်ကွံာ်ဝဲဒၣ်သုးကလၢၤတၢ်လီၢ် ပဲတ့ၢ်ကွံာ်ဝဲဒၣ်သုးကလၢၤတၢ်လီၢ်ဘျီန့ၣ်ဒီး ကၢ်အံၣ်လီၤဝဲဒၣ်လၢဃိၣ်လီၤကျိပူၤန့ၣ် ဒိးထီၣ်ဝဲဒၣ်ချံ ဒ်သိးဒီးကစံၣ်ပူၤဖျဲးကွံာ်ဝဲဒၣ်အသးသမူန့ၣ်လီၤ. တၢ်ကစီၣ်လၢယိၤကျိာ်ကွဲးကဒီးဝဲဒၣ် ขณะที่ทาง KNU ได้เข้ายึดพื้นที่ และพร้อมกับใช้เรือในการไล่ล่าไปอย่างกระชั้นชิด ထံၣ်ကီၢ်သူလ့ၤန့ၣ် တဲဝဲဒၣ်တုၤမ့ၢ်လၢထီၣ်တၢ်လီၢ်န့ၣ်ဘျီန့ၣ် ထံၣ်ချုးဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဒိးထီၣ်ချံ ဒိးထီၣ်ချံဘျီန့ၣ်ဒီး စံၣ်ဖျိးဝဲဒၣ်န့ၣ် ကီၢ်သူလ့ၤသနာ်က့ တဲဝဲဒၣ်နုာ်လီၤဒိးထီၣ်ချံ ဒီးလူၤပိာ်စ့ၢ်ကီးဝဲဒၣ်ပယီၤသုးသ့ၣ်တဖၣ်န့ၣ် အခံဘူးဘူးကလာ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ကစီၣ်ကွဲးဝဲဒၣ်လၢတၢ်ဘၣ်သဂၢၢ်လိာ်သးတဘျီညါအံၤန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတခီန့ၣ် တဘၣ်တၢ်သ့ၣ်ညါလီၤတံၢ်လီၤဆဲးဝဲဒၣ်နီတမံၤဒံးဘၣ်. ဒီးတၢ်လၢအဘၣ်ယိၣ်ဒိၣ်ကတၢၢ်တခါကဒီးန့ၣ် တဲဝဲဒၣ် ဘၣ်ယိၣ်ဝဲဒၣ်လၢခံခီခံကပၤလၢာ်န့ၣ် တၢ်ဒုးကကဲထီၣ်ဘၣ်ဖုးအသး ခါဆူညါဒံး, ဘၣ်မနုၤအဃိသတးလဲၣ် တဲဝဲဒၣ်ဒ်အပူၤကွံာ် လၢကီၢ်သူလ့ၤသုးလဲၤထီၣ်ဝဲဒၣ်ပယီၤသုးကလၢၤတၢ်လီၢ်တိခိၣ်တဘျီန့ၣ် ဖဲန့ၣ်ခါန့ၣ် တယံာ်တမီၢ်ဘၣ် ပယီၤဆှၢဃီၤဝဲဒၣ်ကဘီယူၤဟဲခးလီၤဝဲဒၣ်တၢ် လၢ သုးက့ယဲၢ်အတၢ်လီၢ်သ့ၣ်တဖၣ်န့ၣ် အဃိသတးဒီးန့ၣ် လၢယိၤတကပၤန့ၣ် ဘၣ်ယိၣ်ဝဲဒၣ်စ့ၢ်ကီးလၢ ပယီၤသုးန့ၣ် ကသူဝဲဒၣ်ကဘီယူၤ ဒီးကဟဲခးလီၤကဒီးဝဲဒၣ်တၢ်န့ၣ်လီၤ. အဃိသတးဒီးန့ၣ်ဒီး လၢယိၤကီၢ်တကပၤ လၢထံဆၢကီၢ်ဆၢဖဲသီၣ်လဲၤထၣ်တကပၤန့ၣ် အသုဝဲသ့ၣ်တဖၣ် ပျၢ်လီၤဝဲဒၣ်ပှၤသုးဖိဒ်သိးဒီး ကဟ့ၣ်ဝဲဒၣ်ပှၤသုးဖိသ့ၣ်တဖၣ်န့ၣ် အတၢ်ဘံၣ်တၢ်ဘၢန့ၣ်လီၤ. တဲဝဲဒၣ်ဒ်န့ၣ် တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤလၢ မဲဟီၣ်စီၣ် အကီၢ်ရ့ၣ်ခိၣ် အဝဲဒၣ်တဲဖျါထီၣ်ဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤ ဖဲမဂီၤဖဲမဟါ ဝံသးစူၤ ဖဲမဂီၤဖဲမုၢ်ထူၣ်ဧါ တဲလီၤဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤတခါအံၤစ့ၢ်ကီး မဲဟီၣ်စီၣ်အကီၢ်ရ့ၣ်ခိၣ်န့ၣ် အဝဲတဲဝဲဒၣ်လၢတၢ်ဒုးတၢ်ယၤကဲထီၣ် ပှၤနီၣ်ဂံၢ်နီၣ်ဒွး ဒ်သိးဒီးတၢ်ကစီၣ်ကွဲးဒၣ်ဒီးသ့ၣ်ညါလီၤတံၢ်ဘၣ် ဘၣ်ဆၣ်နာ်က့ဒီးန့ၣ် တဲဝဲဒၣ် ဖဲန့ၣ်အပူၤကွံာ်န့ၣ်ဒီး ပယီၤန့ၣ် အဝဲဟဲခးလီၤဝဲဒၣ်တၢ်ခီနီၤ ယကွဲးနီၣ်ဃာ်အတၢ်ကတိၤစ့ၢ်ကီးနီၤ တဲဝဲဒၣ်ပယီၤသုးန့ၣ် အဝဲဟဲခးလီၤဝဲဒၣ်တၢ်န့ၣ် ယံာ်လီၤသးဒီး အဝံသးစူၤနီၤ ယကွဲးနီၣ်ဃာ်ဖဲလဲၣ်တီၤလၢယဟးဃုတဘၣ်လၢၤဒီး တဲဒုးတဲဝဲဒၣ်မ့ၢ်နီၤ တဲဝဲဒၣ်လၢပယီၤန့ၣ် သူဝဲဒၣ်ကဘီယူၤနီၤ ဟဲခးလီၤဝဲဒၣ်တၢ် လၢကညီကီၢ်တကပၤအဝံသးစူၤနီၤ ကွဲးလီၤဝဲဒၣ်ဖဲသဝီန့ၣ် ဝါဒၢ လၢဘုသိၣ်ကီၢ်ဆၣ် လၢမုၢ်တြီၢ်ကီၢ်ရ့ၣ် ပယီၤသုးန့ၣ် သူဝဲဒၣ်ကဘီယူၤဟဲခးလီၤဝဲဒၣ်တၢ်ဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါန့ၣ် မဲၣ်ဟီၣ်စီၤနၤ ကီၢ်ရ့ၣ်ခိၣ်န့ၣ် နီၢ်ကီၢ်တဲဒၣ်န့ၣ် တဘျုးမံၤညါအံၤ တဲဝဲဒၣ်ဘၣ်ဃးဒီးတၢ်ကအံးထွဲကွၢ်ထွဲတၢ်ကမၤစၢၤ ပှၤလၢဟဲဃ့ၢ်မှံဟးဖျိးသ့ၣ်တဖၣ်န့ၣ် ဒီးတဲဝဲဒၣ်လၢခဲခါအံၤန့ၣ် မ့ၢ်ဘၣ်ဃးဒီးတၢ်အီၣ်တၢ်အီတၢ်ဖံးစၢၤမၤစၢၤန့ၣ် ပတအိးထီၣ်ဒံးဘၣ် ခိးလၢအဝဲဒၣ်ပှၤဟဲစံၣ်ဃီၤ အနီၣ်ဂံၢ်မ့ၢ်အါ ပကွၢ်ထွဲမ့ၢ်တဝးလၢၤဘၣ်မး တဲဝဲဒၣ်ပကအိးထီၣ်တၢ်မၤစၢၤ ဒီးတၢ်ကတိၤလၢအဂၤအကျါတခါန့ၣ် အဝဲတဲဝဲဒၣ်လၢကပံးဃာ်ဝဲဒၣ် သီၣ်လဲၤထၣ် ကွဲးဝဲဒၣ်ဒ်အံၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်ဖးထီဖးယွဲထီၣ်န့ၣ် တဲဝဲဒၣ်ကအိၣ်ဒီးတၢ်ပံးဝဲဒၣ်ထံဆၢကီၢ်ဆၢသပှၢ်ကတၢၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခဲခါအံၤန့ၣ် လၢဂီၤတနံၤ ကဘၣ်တၢ်ပံးဝဲဒၣ်သီၣ်လဲၤထၣ်အချံသန့ ခီပညီဖဲ 28 လွံၢ် 2021 န့ၣ်လီၤ. ဒီးဟ့ၣ်ပလီၢ်ဃာ်ဝဲဒၣ်လၢပှၤလၢ မ့ၢ်တဘၣ်ထွဲဘၣ်ဃးလိာ်သး ပှၤလၢမ့ၢ်မူဒါမ့ၢ်တအိၣ်ဘၣ် ဝံသးစူၤ ပှၤလၢမူဒါမ့ၢ်တအိၣ်ဘၣ်သ့ၣ်တဖၣ်န့ၣ် ဝံသးစူၤ မ်သုတလဲၤလီၤလၢတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်တဂ့ၤ တဲဝဲဒၣ်ဒ်န့ၣ်. အခီပညီန့ၣ်ဒီး လၢဂီၤန့ၣ်ဒုးလီၤတံၢ်လီၤ. အဝဲဒၣ်မဲၣ်ဟီၣ်စီၤကီၢ်ရ့ၣ်ခိၣ်န့ၣ် ပံးဝဲဒၣ် သီၣ်လဲၤထၣ် အတၢ်ခီထီၣ်ခီလီၤပှၤနီၣ်ထီၣ်နီလီၤချံအလီၢ်လံ. အခီပညီန့ၣ် ယဆိကမိၣ်ဒီးတၢ်ဖိတၢ်လံၤဒ်ပဆှၢကကီထီၣ်ကဒီးဖဲန့ၣ်တပျၢ်ကဒီး ဘၣ်မနုၤအဃိသတးလဲၣ် အဝဲဒၣ် မဲၣ်ဟီၣ်စီၤန့ၣ် ကီၢ်ရ့ၣ်ခိၣ်န့ၣ် အဝဲအိၣ်ဒီးတၢ်စိတၢ်ကမီၤမ့ၢ်နီၤ လၢကစံးကတိၤလီၤတၢ်လၢကပတုာ်လၢကအိးထီၣ် အဝဲအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤန့ၣ်လီၤ. အဃိသတးဒီးလၢဂီၤတနံၤ ပှၤသဝီဖိလၢအိၣ်ဖဲန့ၣ်သ့ၣ်တဖၣ် နီၣ်ထီၣ်နီလီၤချံတသ့လၢၤဘၣ် ကအိၣ်ခိးကွၢ်တုၤလၢတၢ်ဆီတလဲသး အိၣ်ထီၣ်တစုန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Manager Online ကွဲးလီၤဝဲဒၣ် ဘၣ်ဃးဒီးတၢ်ကစီၣ် ဖဲမဟါန့ၣ်လီၤ. ဒုးသ့ၣ်ညါက့ၤတမူတကိးသ့ၣ်တဖၣ်တနီၤလီၤ. တလီၤဘျဲးလီၤဘျီးခဲလၢာ်ဘၣ် ခီဖျိလၢတၢ်ကစီၣ်န့ၣ် ဟဲပၢၢ်ထီၣ် တပြံးတပြံးဃာ်လၢန့ၣ်တစဲးလၢအံၤတစဲးလီၤ. အဃိသတးဒီးန့ၣ် လီၤတံၢ်လီၤဆဲးအသံးအခးန့ၣ် တဟဲပၢၢ်ထီၣ်ဒံးဘၣ်. မ့ၢ်ကတဲလီၤဘၣ်ဒံးအတဲတဘၣ်ဘၣ် ဘၣ်ခိးကကွၢ်ဒံး. အဃိသတးဒီးန့ၣ်ဒီး မ့မ့ၢ်လၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဃီန့ၣ်ဒီး သ့ၣ်ညါဒုးသ့ၣ်ညါတနီၤလံ တၢ်မ့ၢ်တၢ်ဃီန့ၣ် တသ့ၣ်ညါခဲလၢာ်ဒံးဘၣ်. ပကအိၣ်ခိး ကနၣ်ကွၢ်မ့ၢ်လီၤတံၢ်လီၤဆဲးတစဲးမး. တနၤညါအံၤ ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.